ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, ဒီပုၢ်ဝဲၢ်, တၢ်ကစီၣ်လၢအရ့ဒိၣ်အိၣ်တ့ၢ်ဝဲဒၣ်တခါအဃိသတးန့ၣ်နီၤ, ယအဲၣ်ဒိးပာ်ဖျါထီၣ်န့ၢ်ဝဲဒၣ်သုနီၤ. တနံၤညါအံၤန့ၣ် ဃ့ဝံသးစူၤဘၣ်သုလၢယဟဲထီၣ်ဝဲဒၣ်တၢ်ကစီၣ်စဲးခံတစဲးနီၤ, ခီဖျိလၢတၢ်ဂ့ၢ်ကီအိၣ်တစဲးအဃိသတးန့ၣ်, ကဲနီၤ ဒီပုၢ်ဝဲၢ် တၢ်မၤသးအိၣ်ဝဲဒၣ်အါမးနီၤ, တၢ်ဒုးတၢ်ယၤကဲထီၣ်ဖးဒိၣ်လၢကီၢ်အံၣ်စရ့လး, တုၤဒၣ်လဲာ်လၢအမဲရကၤဒၣ်ဝဲဘၣ်ဆှၢလီၤဝဲဒၣ်နီၤ သုးသ့ၣ်တဖၣ်လံ, ဒီးခဲဂ့ၤန့ၣ်နီၤ တၢ်ကဲထီၣ်စ့ၢ်ကီးဝဲဒၣ်လၢကီၢ် Afghan နီၤ, Afghanistan နီၤ, Afghanistan စ့ၢ်ကီးမ့ၢ်ဝဲဒၣ် မုၢ်ထီၣ်တၢ်ခၢၣ်သးထံကီၢ်တဘ့ၣ်လီၤ. ဟီၣ်ခိၣ်ဟူးဖးဒိၣ်နီၤ ပှၤသံဝဲဒၣ်လၢ 2000 ဘျဲၣ်ညါန့ၣ်လီၤ. အဃိန့ၣ်ဒီပုၢ်ဝဲၢ် ယအဲၣ်ဒိးပၠးသုဟီၣ်ခိၣ်ဂီၤတစဲးနီၤ, နမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဂီၤအလိၤန့ၣ်နီၤ, တၢ်လၢ Afghanistan ထံကီၢ်န့ၣ် အိၣ်ဝဲဒၣ်လၢတၢ်လီၢ်လၢမုၢ်ထီၣ်တၢ်ခၢၣ်သးဖဲန့ၣ်န့ၣ်လီၤ. လၢအံၤနီၤ အဝဲန့ၣ်မ့ၢ်ဒၣ် Afghanistan ထံကီၢ်နီၤ အိၣ်ဝဲဒၣ်လၢဖဲန့ၣ်န့ၣ်လီၤ. ဒီးမ့ၢ်ဒၣ်တၢ်လီၢ်လၢအဘူးဝဲဒၣ်ဒီးအံၣ်စရ့လးသ့ၣ်မတၤသ့ၣ်စ့ၢ်ကီးလီၤမ့ၢ်နီၤ, မုၢ်ထီၣ်တၢ်ခၢၣ်သးထံကီၢ်လီၤနီၤ. ဒီးတၢ်ကဲထီၣ်သးနီၤ ဟီၣ်ခိၣ်ဟူးဝဲဒၣ်နီၤ တၢ်စံးဝဲဒၣ်လၢ ပှၤသံဝဲဒၣ်အဂၤန့ၣ် 2400 ညါနီၤ. ဒီးခဲအံၤန့ၣ်နီၤ တၢ်ပာ်ဖျါထီၣ်ဝဲဒၣ်တၢ်ကစီၣ်ဝဲအံၤနီၤ လၢတနံၤညါအံၤဒၣ်ဝဲ တၢ်စံးဝဲဒၣ်လၢဟီၣ်ခိၣ်ဟူးဝဲဒၣ်လၢ Saturday အနံၤဒၣ်ဝဲ လၢအဝဲန့ၣ်ထံကီၢ်ကီၢ်မုၢ်နုာ်ဒၣ်ဝဲနီၤ. ဒီးတၢ်လီၢ်ဒၣ်ဝဲလၢဟီၣ်ခိၣ်ဟူးန့ၣ် ကအိၣ်ဝဲဒၣ်အမံၤလၤ 20, စီၤစိဝဲဒၣ်ဒီး ဝ့ၢ်လၢအမ့ၢ်ဒၣ် Herat ဒၣ်ဝဲ, ဒီးဟီၣ်ခိၣ်ဟူးဝဲအံၤန့ၣ် မ့ၢ်ဒၣ် 6.3 magnitude နီၤ, စံးတၢ်န့ၣ် အသဟီၣ်န့ၣ် ဖးဆူၣ်ညါနီၤ. ဒီးမ့ၢ်ဝဲဒၣ်ဟီၣ်ခိၣ်ဟူးဝဲဒၣ်လၢ အလီၢ်ပျံၤကတၢၢ်လၢတနံၤညါအံၤအကျါစ့ၢ်ကီးလီၤနီၤ. ဒီးတၢ်စံးဝဲဒၣ်လၢဟီၣ်ခိၣ်ဟူးဝဲဒၣ်လၢ Turkey ဒီး Syria ဒၣ်ဝဲန့ၣ် မၤသံဝဲဒၣ်ပှၤနီၤ လၢ 5000 ညါနီၤ, 5000 ညါလၢ February အပူၤနီၤ. အဃိန့ၣ် ဒီပုၢ်ဝဲၢ် တနံၤတနံၤဒၣ်ဝဲန့ၣ် ပှၤသံဝဲဒၣ်အါမးနီၤ လၢတၢ်အါမံၤအဃိနီၤ အဘူးကတၢၢ်နီၤ တၢ်ဒုးခံသီလၢအံၣ်စရ့လးန့ၣ် ပှၤသံဝဲဒၣ်ဘူးထီၣ်လၢအကထိလံနီၤ. ဒီးဟီၣ်ခိၣ်ဟူးဝဲဒၣ်လၢတနံၤညါအံၤနီၤ, sorry လၢအပူၤကွံာ်တနံၤမ့ၢ်နီၤ Saturday နီၤ အနံၤဒၣ်ဝဲလၢ Afghanistan ထံကီၢ်ဝဲအံၤန့ၣ်နီၤ ပှၤသံဝဲဒၣ် 2400 ဂၤညါန့ၣ်လီၤနီၤ. ဒီးအဝဲန့ၣ် ပှၤဘၣ်မူဘၣ်ဒါလၢ Afghanistan ထံကီၢ်ဒၣ်ဝဲနီၤ တဲဝဲဒၣ်လၢနီၤ ပှၤသံဝဲဒၣ်န့ၣ် 2445 ဂၤနီၤ, 2445 ဂၤဒၣ်ဝဲနီၤ. ဒီးပှၤလၢဘၣ်ဒိဘၣ်ထံးန့ၣ် အိၣ်ဝဲဒၣ် 9240 ညါနီၤ, ဘၣ်ဒိဘၣ်ထံးန့ၣ် အိၣ်ဝဲဒၣ် 9240 ညါ. ဒီး Afghanistan ထံကီၢ်န့ၣ် မ့ၢ်စ့ၢ်ကီးဝဲဒၣ်ထံကီၢ်လၢအဖှီၣ်တဘ့ၣ်လီၤနီၤ ဒီပုၢ်ဝဲၢ်နီၤ. သုကထံၣ်ဘၣ်ဒၣ်နီၤ လၢအံၤန့ၣ် ဟီၣ်ခိၣ်ဟူးဘျီန့ၣ် တၢ်လၢဟံၣ်ဃီသ့ၣ်တဖၣ်ပှၤတ့ထီၣ်ဝဲနီၤ ဒီးဒၢးက့ဒၢးခီကန့ၣ်နီၤ လီၤဂာ်လၢအတကျၢၤစ့ၢ်ဘၣ်ယကွၢ်န့ၣ်နီၤ. ဒီးလီၤပှီၢ်ညီနီၤ ခဲအံၤန့ၣ်နီၤ ပှၤသ့ၣ်တဖၣ်န့ၣ် အဟံၣ်ဃီတအိၣ်ဘၣ်နီၤ နထံၣ်ဝဲဒၣ်ဖိသၣ်သ့ၣ်တဖၣ်အံၤနီၤ ဘၣ်မံလၢဟီၣ်ခိၣ်လိၤလီၤနီၤ, ဟီၣ်ခိၣ်လိၤဒီးအဝဲန့ၣ် ဒီးတၢ်ဒူၣ်တအိၣ်ဘၣ်နီၤ, ဒီးအဝဲန့ၣ်တၢ်ကဒုအီၤဒီးနီၤ တအိၣ်ဘၣ်နီၤ, တၢ်မနုၤမးတအိၣ်ဘၣ်နီၤ, ဘၣ်မံလၢမဲမုၢ်ခိၣ်မ့ၢ်ဘၣ်တဲန့ၣ် အဝဲသ့ၣ်ထံကီၢ်န့ၣ်နီၤ လၢဟီၣ်ခိၣ်လိၤဒ်န့ၣ်လီၤနီၤ. ဒီးပှၤသံဝဲဒၣ် အိၣ်ဝဲဒၣ်အါမးနီၤ လၢပှၤဟဲစိာ်ဝဲဒၣ်လၢတၢ်ဆါဟံၣ်နီၤ, ထဲဒၣ်လီၤလၢ Herat ဝ့ၢ်တၢ်ဆါဟံၣ်ဖဲန့ၣ်န့ၣ် ပှၤအဂၤ 200 ညါလၢပှၤဟဲစိာ်ဝဲဒၣ်နီၤ. ဒီးအဝဲန့ၣ် လၢတနံၤညါအံၤဂီၤခီန့ၣ် ပှၤသံန့ၣ်နီၤ ပှၤထံၣ်န့ၢ်အါထီၣ်ဝဲဒၣ်အဂၤ 500 ကဒီးနီၤ. အဃိသတးန့ၣ်နီၤ ပှၤသံအိၣ်ဝဲဒၣ်အါမးန့ၣ်လီၤ. ဒီး Afghanistan ထံကီၢ်ဝဲအံၤန့ၣ် မ့ၢ်ထံကီၢ်တဘ့ၣ်လၢအဖှီၣ်န့ၣ် ပတဲဝဲဒၣ်သ့လီၤ. မ့ၢ်ဝဲဒၣ်ထံကီၢ်တဘ့ၣ်လၢဟးဂူာ်ဟးဂီၤဝဲဒၣ်နီၤ လၢတၢ်ဒုးတၢ်ယၤအဃိလီၤနီၤ. မ့ၢ်ဒၣ်မဲမုၢ်ခိၣ်ထံကီၢ်တဘ့ၣ်နီၤ လၢအအိၣ်ဒီးတၢ်ဒုးတၢ်ယၤဒီးဘၣ်ကီဘၣ်ခဲဒီးတၢ်ဖှီၣ်တၢ်ယာ်သ့ၣ်တဖၣ်အိၣ်ဝဲဒၣ်အါမးအဃိန့ၣ်နီၤ ခဲအံၤန့ၣ်နီၤ အဝဲသ့ၣ်နီၤ လိၣ်ဘၣ်ဝဲဒၣ်တၢ်အီၣ်တၢ်အီထံဧိၤနိဒီးကသံၣ်ကသီဒီးတၢ်ကူတၢ်ကၤသ့ၣ်တဖၣ်နီၤ လိၣ်ဘၣ်ဝဲဒၣ်လၢဂ့ၢ်ဂီၢ်အူနီၤ လၢတၢ်မၤစၢၤလၢဟံၣ်ဖိဃီဖိအဂီၢ်န့ၣ်လီၤနီၤ. ဒီပုၢ်ဝဲၢ်နီၤ အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်နီၤ လၢအဟူထီၣ်သးလီၤဝဲဒၣ်လၢတနံၤညါအံၤနီၤ. အဃိန့ၣ် လီၤသးကညီၤဒိၣ်မးနီၤ. သုမ့မ့ၢ်ပှၤလၢဃ့ဘါထုကဖၣ်ဒီး သုမ့မ့ၢ်ပှၤဃ့ဘါထုကဖၣ်န့ၣ် ဃ့ဘါထုကဖၣ်စ့ၢ်ကီးဝဲဒၣ်နီၤ လၢပှၤဘၣ်ကီဘၣ်ခဲနီၤ လၢဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဒ်သ့ၣ်တဖၣ်အိၣ်ဝဲဒၣ်လၢဟီၣ်ခိၣ်ချၢအါမးန့ၣ်လီၤနီၤ. တနီၤလၢကျိချံပှာ်သးကျါနီၤ တနီၤလၢဟီၣ်ခိၣ်ဟူးနီၤ ဒီးလၢအဝဲန့ၣ် တၢ်သံတၢ်ပှၢ်ဒ်သ့ၣ်တဖၣ်အိၣ်ထီၣ်ဝဲဒၣ်န့ၣ်လီၤ. ကဲ ဒီပုၢ်ဝဲၢ် ဆူညါတခါန့ၣ် ကဲ အမဲရကၤပူၤန့ၣ် အမဲရကၤပူၤန့ၣ်နီၤ ပှၤဟဲအိၣ်ဝဲဒၣ်လၢဟီၣ်ခိၣ်ချၢန့ၣ်နီၤ အိၣ်ဝဲဒၣ်အါမးန့ၣ်လီၤ. ဒီးတၢ်စံးဝဲဒၣ်လၢနီၤ ခဲခဲအံၤန့ၣ်နီၤ ပှၤအ့ရှၢဖိလၢဟဲအိၣ်ဝဲဒၣ်လၢအမဲရကၤအကျါန့ၣ် India နီၤ India န့ၣ်နီၤ မ့ၢ်ဝဲဒၣ်ပှၤနီၣ်ဂံၢ်အါကတၢၢ်န့ၣ်လီၤနီၤ. ကီၢ်လၤသူအိၣ်နီၣ်ဂံၢ်အါကတၢၢ်နီၤ. လၢအပူၤကွံာ်န့ၣ်နီၤ ပှၤ Asia အကျါန့ၣ်နီၤ တရူးအနီၣ်ဂံၢ်အါကတၢၢ်နီၤ. ခဲခဲအံၤန့ၣ် ကီၢ်လၤသူအနီၣ်ဂံၢ်အါကတၢၢ်ဝဲဒၣ်လၢကီၢ်အမဲရကၤန့ၣ်လီၤနီၤ. ဒီးတဲဝဲဒၣ်နီၤ ကီၢ်အမဲရကၤပူၤန့ၣ်နီၤ ကီၢ်လၤသူအနီၣ်ဂံၢ်နီၤ အဝဲန့ၣ် sorry, Asia America နီၤ ပှၤ Asia ဖိသ့ၣ်တဖၣ်အါထီၣ်ဝဲဒၣ်နီၤ ပှၤဟဲဝဲဒၣ်လၢကီၢ်မိၢ်ပှၤ Asia သ့ၣ်တဖၣ်အါထီၣ်ဝဲဒၣ် ဒီးလၢအကျါန့ၣ်နီၤ ပှၤဟဲလီၤစၢၤလီၤသွဲၣ်လၢကီၢ်လၤသူတဝဲန့ၣ်နီၤ မ့ၢ်ဝဲဒၣ်အါကတၢၢ်နီၤ လၢပှၤ Asia ဖိခဲလၢာ်အကျါနီၤ. စံးတၢ်န့ၣ် ပှၤ Asia ဖိန့ၣ် ကအိၣ်ဝဲဒၣ်တရူး Philippines နီၤ ပှၤကီၢ်ပယီၤနီၤ ယိၤဧါ မနုၤမတၤသ့ၣ်ခဲလၢာ်မ့ၢ်ဧါ ဒီးကီၢ်လၤသူစ့ၢ်ကီးမ့ၢ်ဧါ ဒီးန့ၣ်ဖီဧါ မနုၤမတၤသ့ၣ်န့ၣ် ကယဲၢ်ပှၤဟဲလၢကီၢ်မိၢ်ပှၤ Asia နီၤ. ဒီးလၢပှၤဟဲလၢကီၢ်မိၢ်ပှၤ Asia ခဲလၢာ်အကျါနီၤ လၢအပူၤကွံာ်န့ၣ် တရူးန့ၣ် အနီၣ်ဂံၢ်အါကတၢၢ်လီၤ. ဘၣ်ဆၣ်ဒီးခဲအံၤန့ၣ် ကီၢ်လၤသူတဝဲန့ၣ် အနီၣ်ဂံၢ်အါကတၢၢ်ဝဲန့ၣ်လီၤနီၤ. ဒီးနမ့ၢ်ကွၢ်န့ၣ်နီၤ ကီၢ်လၤသူတဖၣ်ဟဲအိၣ်လၢအမဲရကၤန့ၣ် စးထီၣ်ဝဲဒၣ်လၢ 1960 ဖဲန့ၣ်နီၤ လၢ immigration policy ဆီတလဲသးဖဲန့ၣ်ဝံၤန့ၣ်နီၤ ကီၢ်လၤသူဟဲအိၣ်ဝဲဒၣ်အါမး ဒီးခဲခဲအံၤန့ၣ် ကီၢ်လၤသူဟဲအိၣ်ဝဲဒၣ်အါမး ခီဖျိလၢအဝဲသ့ၣ်မၤဝဲဒၣ်တၢ်လၢ technology နီၤ tech industry တဝဲန့ၣ်နီၤ ပှၤငါဝဲဒၣ်ကီၢ်လၤသူသ့ၣ်တဖၣ် အဝဲသ့ၣ်ဖျဲးဒိၣ်မး ဘၣ်ဃးလၢ computer သ့ၣ် မနုၤမတၤသ့ၣ် အဃိန့ၣ်နီၤ တုၤမ့ၢ်အဝဲသ့ၣ်ဟဲဒီးအဟံၣ်ဖိဃီဖိစ့ၢ်ကီးဟဲပိာ်ထွဲထီၣ်အခံမ့ၢ်နီၤ အဃိန့ၣ် အနီၣ်ဂံၢ်တဝဲန့ၣ် အါထီၣ်အါထီၣ်ဝဲဒၣ်နီၤ. ခဲခဲအံၤန့ၣ် တၢ်စံးဝဲဒၣ်လၢနီၤ ကီၢ်လၤသူဟဲအိၣ်လၢအမဲရကၤနီၤ India မ့ၢ်နီၤ စးထီၣ်လၢ 2010 တုၤဝဲဒၣ်လၢ 2020 န့ၣ်နီၤ အါထီၣ်ဝဲဒၣ် လွံၢ်ဖီၣ်လွံၢ်ကကွဲၢ်ညါနီၤ အဝဲန့ၣ်အါထီၣ်နီၤ တမ့ၢ်ဒၣ်ခဲလၢာ်ဒံးဘၣ်နီၤ. ဘျီဒ်န့ၣ်နီၤ အဝဲန့ၣ်စးထီၣ်ဒၣ်လၢ 2010 န့ၣ်နီၤ India လၢအမ့ၢ်ဒၣ်ကီၢ်လၤသူတဝဲဟဲဝဲဒၣ်လၢအမဲရကၤန့ၣ် အါထီၣ်ဝဲဒၣ် 37 မျးကယၤန့ၣ်လီၤနီၤ. ဒီးပမ့ၢ်ကွၢ်ဝဲဒၣ်ကီၢ်စဲၣ်သ့ၣ်တဖၣ်လၢပှၤ Asia ဖိအိၣ်အါန့ၣ် မ့ၢ်ဒၣ် California, New York, Texas, Hawaii, Washington နီၤ အဝဲန့ၣ်ကီၢ်စဲၣ်သ့ၣ်တဖၣ်န့ၣ် မ့ၢ်ဒၣ်ကီၢ်စဲၣ်လၢပှၤ Asia ဖိအိၣ်အါကတၢၢ်ဝဲဒၣ်န့ၣ်လီၤနီၤ. အဃိန့ၣ်နီၤ အဝဲန့ၣ်မ့ၢ်ဒၣ်တၢ်တခါလၢပကြၢးသ့ၣ်ညါမ့ၢ်နီၤ ဘၣ်မနုၤဃိလဲၣ် ပမ့ၢ်ဒၣ်ပှၤ Asia ဖိစ့ၢ်ကီး ဒီးပဟဲအိၣ်ဝဲဒၣ်လၢထံကီၢ်အဝဲအံၤန့ၣ်နီၤ competition အိၣ်နီၤ တၢ်ပြၢလိာ်သးလၢတၢ်ဖံးတၢ်မၤမ့ၢ်ဂ့ၤ တၢ်သ့ၣ်တဖၣ်အိၣ်ဝဲဒၣ်ခဲလၢာ်ခဲဆ့ အဃိန့ၣ်နီၤ ပမ့ၢ်ဘၣ်တဲန့ၣ်နီၤ ကီၢ်လၤသူကလုာ်ဝဲအံၤန့ၣ် ခါဆူညါန့ၣ် အနီၣ်ဂံၢ်ကအါထီၣ်ဒီးအါတက့ၢ်တၢ်လၢကီၢ်လၤသူသ့ၣ်န့ၣ် အဝဲသ့ၣ်ဖျဲးဒိၣ်မးနီၤ အဝဲသ့ၣ် support လိာ်သးလၢမုၢ်ကျိၤဝဲၤကွာ်နီၤ အဃိန့ၣ်နီၤ နတထံၣ်ကြီဝဲဒၣ်ကီၢ်လၤသူအဖှီၣ်လၢအမဲရကၤပူၤဘၣ်နီၤ အါတက့ၢ်န့ၣ် အကဲ doctor အါတက့ၢ်န့ၣ် အကဲဝဲဒၣ် businessman နီၤ အိၣ်ဒီးစဲးအိၣ်ဖီအိၣ်သ့ၣ်တဖၣ်နီၤ အဃိန့ၣ်မ့ၢ်ဝဲဒၣ်တၢ်ကွၢ်လိလၢအဂ့ၤတခါနီၤ လၢပဝဲပှၤကညီဖိဟဲလၢဒဲကဝီၤသ့ၣ်တဖၣ်န့ၣ် ပကဘၣ်လူၤထီၣ်ဝဲဒၣ် ပှၤမ့ၢ်လဲၤဝဲဒၣ်တၢ်တခါန့ၣ် ပကဘၣ်လဲၤဝဲဒၣ်အခါ 10 ဘၣ်မနုၤဃိလဲၣ်နီၤ ပှၤအိၣ်လၢထံကီၢ်ပှၤဟဲသ့ၣ်တဖၣ်န့ၣ် ပှၤကူၣ်ဘၣ်ကူၣ်သ့ပာ်စၢၤနီၤ ပဝဲပအိၣ်လၢဒဲကဝီၤန့ၣ် ပဟဲန့ၣ် ပ background န့ၣ် ပတကူၣ်ဘၣ်ကူၣ်သ့ဘၣ်နီၤ အဃိန့ၣ် အရ့ဒိၣ်ဝဲဒၣ်ဒိၣ်မးလၢတဂၤဒီးတဂၤန့ၣ် ပကဘၣ်ဆိၣ်ကဖီထီၣ်လိာ်သး ပကဘၣ်ယူၤထီၣ်ထီၣ်လိာ်သးနီၤ ဒ်သိးပဟဲအိၣ်ဝဲဒၣ်လၢထံကီၢ်ဝဲအံၤန့ၣ်နီၤ ပကလဲၤထီၣ်လဲၤထီဝဲဒၣ်အဂီၢ်န့ၣ်လီၤနီၤ. ကဲနီၤ ဒီပုၢ်ဝဲၢ် အဝဲန့ၣ်တနံၤညါအံၤန့ၣ် မ့ၢ်ဒၣ်တၢ်ကစီၣ်သ့ၣ်တဖၣ်န့ၣ်လီၤနီၤ. ပထံၣ်လိာ်သးလၢခဲမုၢ်ဆ့ၣ်နီၤ နၤလၢအဂ့ၤကိးဂၤဒဲး သုက follow ဝဲဒၣ်ယ Facebook page, subscribe စ့ၢ်ကီးဝဲဒၣ်လၢ YouTube channel ဖီလာ်နီၤ ဒ်သိးသုကနၢ်ဟူဘၣ်ဝဲဒၣ်တၢ်ကစီၣ်